ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တဂီၤညါအံၤဒီး ပတန့ၢ်လဲၤပှၢ်ပူၤဘၣ်နီၤ ဒီပုၢ်ဝဲၢ်နီၤ, တဂီၤညါဒီး ပကလဲၤအီၣ်ဝံၣ်မ့ၤနီၤ, ပကလဲၤတ့အီၣ်တၢ်လၢ ဖိဒိၣ်ခွါဂၤဟံၣ်နီၤ, တဂီၤညါပကလဲၤဘၣ်တကိးဒီး ကၠီကျိကညီနီၤ, လီၤဒီး ပကလဲၤ လဲၤမၤမနုၤလဲၣ်ဒီး အါတက့ၢ်ဘၣ်သ့ၣ်ညါလီၤ, ဒီးပဒိးဟးဒိတၢ်ဂီၤမူဒီးနီၤ, ပကလဲၤမၤဘဲ တၢ်တဖျၢၣ်မးနီၤ, လၢအဝဲဒၣ်ယပုၢ်ဒ့တဂၤအိၣ်နီၤ, အဝဲဒၣ် ပကွၢ်တကိးမ့ၢ် ပကတ့အီၣ်မနုၤလဲၣ်မနုၤလဲၣ်ဒီး ပတဲလီၤတံၢ်တသ့ဒံးဘၣ်, ပကွၢ်တကိးလၢအဝဲပလဲၤ ပမ့ၢ်တိၢ်လိာ်သးလၢန့ၣ်မးနီၤ, ပဖိမုၣ်ဝဲတ့နီၤ. ယဆိကမိၣ်ဒီး ယဲကိာ်ပူၤလဲၤကဒီး ယလဲၤဒီး ပမၤတၢ်အီၣ်မ့ၢ်ဘှံးဒီး ယကယါလၢနၢၤနၢၤလီၤနီၤ. လၢဝဲနကိာ်ပူၤလဲၤ ယကိာ်ပူၤလဲၤလီၤ. ဘၣ်အိၣ်ယၤဒဲးလီၤ. ဝဲစူၤထီၣ်တမီမီတဘၣ်လၢအံၤဒီး အဝဲမိၢ်ပၢ်အံၤလီၤ ဝဲလီၤဖးန့ၣ်ဒီး အဝဲအကစၢ်ဒီး အိၣ်ဝဲချုးအချုးဘၣ်ဒီးသ့ၣ်ညါဒံးဘၣ်နီၤ ဒီပုၢ်ဝဲၢ်နီၤ. ပကလဲၤကွၢ်ကွၢ်လၢအဟံၣ်မးနီၤ, အဟံၣ်မၤသးကလဲၣ်ကလဲၣ်နီၤ ဒီပုၢ်ဝဲၢ်နီၤ, ဝဲဒီးအိၣ်မတၤဒ်လဲၣ်ဒီး စံၣ်ကၠီၤတၢ်ဝံၤလီၤ. ကဲ ဒီပုၢ်ဝဲၢ်နီၤ, ပလဲၤဘၣ်တကိးနီၤ. ကွၢ်တကိး ကွၢ်တကိး ဖိမုၣ်ဝဲတ့နီၤ. ကဲ ဒီပုၢ်ဝဲၢ်နီၤ, ပလဲၤလီၤကွၢ်လၢဖိဒိၣ်ဂၤဟံၣ်ဒံး, မၤသးဖးယံၤဧါဒီး ယၤဘၣ်ဘၣ်နီၤ ဆိကမိၣ်နီၤ, အယံၤဒ်တယံၤဘၣ် ကျဲဘိန့ၣ် ပလဲၤဘၣ်မးမးလီၤ တၢ်မ့ၢ်အဟံၣ်အီၤဒီး ပဝါလီၤဘၣ်နီတဘျီဒံးဘၣ် ဒီပုၢ်ဝဲၢ်. တၢ်မုၢ်ကျိၤမုၢ်ကျီအါနီၤ, တၢ်မုၢ်ကျိၤမုၢ်ကျီအါ, ဝဲဒၣ်ဖိဒိၣ်ဂၤန့ၣ်ဟံၣ်န့ၣ် ပတလဲၤဝါလီၤဘၣ်နီတဘျီဘျီဘၣ်, ပလဲၤကလၢၤဘၣ်မးမးလီၤမးနီၤ. မူခိၣ်ဖံးလီၤနီၤ ဆိကမိၣ်နီၤ, တၢ်နၤညါ မူခိၣ်ကၠိဒီနၤဒီး ဆိကမိၣ်, နမံနီၤယါ, မူခိၣ်ကၠိဖးဒိၣ်ဘၣ်ဘၣ် ဘူးကလဲၤထီၣ်လ့ၤအီၣ်ဒ့ၣ်ဟီဒီး, တၢ်မ့ၢ်မုၢ်ဟါလီၤ ဖးယံၤဖးယီၤ ယကန့ၢ်ဘၣ် ဘၣ်လၢမံစ့ၢ်ထီၣ်ဒီး, ကဲ ဒီပုၢ်ဝဲၢ်နီၤ ဘၣ်လဲၤလီၤလၢသုမှဲနံၤနီၤ ဒီပုၢ်ဝဲၢ် ဖိဒိၣ်ခွါဟံၣ်န့ၣ် ပလဲၤကလၢၤဘၣ်မးမးလီၤ ဒီပုၢ်ဝဲၢ် တၢ်မ့ၢ်ပတဝါလီၤဘၣ်နီတဘျီဘၣ်. တနံၤညါဒီး ပဟဲဘၣ်တကိးဒီးကၠီကျိနီၤ, သုမှဲနံၤကျဲနီၤ ဒီပုၢ်ဝဲၢ်, သုမှဲနံၤကျဲ ဒီပုၢ်ဝဲၢ်. ဖိဒိၣ်ခွါဟံၣ်အီၤလၢသုမှဲနံၤမး, ပှၤကျဲတဘိ နမ့ၢ်ဟဲန့ၣ် တၢ်မုၢ်ကျိၤမုၢ်ကျီလဲၤလဲၤလီၤ ဒီပုၢ်ဝဲၢ်. ပမ့ၢ်တမၤတၢ်မုၢ်ကျိၤမုၢ်ကျီဘၣ် ကၢ်အီၤဒီး အကဲကျဲဖိဆံးယါအီၤဒီး အဝဲဒၣ် ပနီၣ်မီၢ်တကါမီၢ်, အိၣ်ဒီးဖိဒံဖိသၣ်မး, တၢ်မုၢ်ကျိၤမုၢ်ကျီကတၢၢ်တၢၢ်လီၤဘၣ်, ကျဲတဘိလီၤ ဘျဲလီၤပိာ်လံယဲ, တၢ်ပတဲဖးယံၤအီၤလံကဲနီၤ, တၢ်ကျးဟီဒီးအကဲ, ပမၤ လဲၣ် ဘံလၢမံၤ, ဘံလၢမံၤကဲဝဲဟးဂီၤညီနီၤ, တဒ်သိး လၢကျဲမုၢ်လၢ်ဘၣ်နီၤ, ကျဲမုၢ်ဖးဒိၣ်, ကျဲမုၢ်ဖးဒိၣ်န့ၣ် ဟးဂီၤကီကဲ ပကလဲၤ ပဟဲဘူးကတုၤလၢဖိဒိၣ်ဟံၣ်လံနီၤ ဒီပုၢ်ဝဲၢ်နီၤ, ကွၢ်ကွၢ်ဖိဒိၣ်ဟံၣ်ဒံး, မၤသးဒ်လဲၣ်နီၤ ဆိကမိၣ်နီၤ, ပတလဲၤဝါလီၤဘၣ်နီတဘျီဘၣ်, သ့ၣ်ညါလၢပဟဲကလၢၤဘၣ်န့ၣ် ဖိဒိၣ်ဂၤ ဟံၣ်ဖးဒိၣ်နီၤ, ပလဲၤဝါလီၤပၠးကွၢ်လၢဟံၣ်ဖးဒိၣ်ဟံၣ်ဒီပုၢ်ဝဲၢ်, မ့ၢ်ထံၣ်တၢ်စံၣ်ကၠီဝဲဒၣ် ပှၤဝဲ ဘၣ်ပူၤလီၤ, အတၢ်ဘၣ်ထံၣ်လီၤဂၤလီၤ, ဖိဒိၣ်ခွါဟံၣ်ဖးဒိၣ်တံၢ်လီၤ, ဝါလီၤဘၣ်လၢလီၤ, ဖိဒိၣ်မီၢ်တကး, ဖိဒိၣ်မီၢ်တကးနီၤ, တကးလိၣ်တိၢ် ဝ့ၢ် ဖိဒိၣ်ခွါဂ့ၤထဲလံနီၤ, လဲၤလဲၤလဲၤ, ဒီးက့ၢ်နီၤဝဲ, ခံဘ့ၣ်ညါ, ခံဘ့ၣ်ညါမၤခံခါ, ကွၢ်လဲၣ်နီၤ ဖိဒိၣ်ခွါဟံၣ်, န့ၣ်လၢဒီပုၢ်ဝဲၢ်ဖးဒိၣ်နီၤ ဒီပုၢ်ဝဲၢ် ကွၢ်လဲၣ်ဖိဒိၣ်ခွါဟံၣ် ကနၣ်လီၤဝဲ, ဟံၣ်ဂ့ၤမး, ဝ့ၢ်, ဟံၣ်လဲၣ်, အိၣ်ကဆိးအါလ့, တၢ်အံၤဟဲဝါလီၤယဟးဖျိးဘၣ်နီၤ, ဒီပုၢ်ဝဲၢ်ဧၢ ဝါလ့, ဖိဒိၣ်ခွါမၤလီၤဖး ဆီခံဘ့ၣ်လံနီၤ ဒီပုၢ်ဝဲၢ်နီၤ, ခံဘ့ၣ်ဒီးဆိကမိၣ်ဒီးတၢ်ဘ့ၣ်ဒီး, အန့ၢ်သိးလီၤမးနီၤ, တၢ်တဘ့ၣ်ဒီး, ဖီကီနီၤ ဒီပုၢ်ဝဲၢ်, တၢ်တဘ့ၣ်ချီဆံၣ်အီၤ, ကဲဒီး, တနါဒီး, နီၢ်ဖိကနၣ်, လီၤတံၢ်ကျးဒီပုၢ်ဝဲၢ်, ကဲဖိဒီးယါလီၤနီၤ ဒီပုၢ်ဝဲၢ်နီၤ, ဝဲဖိဒိၣ်ခွါဟံၣ်စ့တံၢ်ဒဲး, ဟဲဘၣ်နီတဘျီ, ဟဲဘၣ်တၢ်တဘျီ, ဝဲဘၣ်သူတၢ်ဒိးဖဲ မ့ၢ်ထံၣ်ဘၣ်နီတဘျီလဲၣ်, ဝဲ သူတၢ်ဒိးလၢမတၤဒုပူၤလဲၣ်, နဲဒၣ်ဝဲလၢမ့ၢ်ဝဲလဲၣ်, ကမူၤ, အကဲတၢ်ကသွဲကသွီနီၤ, အဝဲသူတၢ်ဒိးကနၤလီၤ, ဟံၣ်ပူၤသ့သူတၢ်ဒိးသ့လီၤဒီပုၢ်ဝဲၢ်နီၤ, ကဲဒုးမၤပာ်တၢ်နမူနသးလၢပှဲၤလံဒီပုၢ်ဝဲၢ်, မ့ၢ်ဘၣ်ဟီသ့ မ့ၢ်ဘၣ်ထိၣ်လွံၢ်ခီၣ်စုဒီး, ကဲဒီပုၢ်ဝဲၢ်နီၤ ပကမၤသံဆီဆီလီၤ ပကထဲးဆူၣ်နီၤ, လီၤဒီးပတဲအီၤဘၣ်တကိးနီၤ, ကဲဒီပုၢ်ဝဲၢ်နီၤ တခါဒီး ယဟဲတုၤလၢဖိဒိၣ်ခွါဟံၣ်, ဒီးပမၤသံဆီဝံၤလံနီၤ ဒီပုၢ်ဝဲၢ်နီၤ ဆီခံဘ့ၣ်လဲၣ်ဒီပုၢ်ဝဲၢ်, ယကၠီကျိနီၤ, အဝဲဒၣ်ကိးညီနုၢ်လၢကၠီလီၤမးနီၤ, နီၢ်ကီၢ်ဒီးလိၣ်ဘၣ်လၢယပုၢ်မးနီၤ, အဝဲဒီးကိးညီနုၢ်လၢကၠီလီၤ ကိးလၢကၠီလီၤ, အဝဲဒီးညါဘီနီၢ်မ့ၢ်ယၤဒံးမး မ့မ့ၢ်လၢဒီတခွါဒီးအကဲလၢယပုၢ်မး, အဝဲဒၣ်ဒီးတၢ်မ့ၢ်အဝဲ အမံၤဒိၣ်စဲးလီၤဘၣ်ကိးလၢကၠီမးနီၤ, ဒိၣ်ဝဲလဲၣ်, လီၤဒ်အကဲ, အဝဲပဒိၣ်တူၢ်ငါ, ပတိၢ်လီၤတၢ်ဒီး ကၠီကျိကညီဘျီဒီး ဖိဒိၣ်ခွါ စံကၢၢ်ဒီး ဒီပုၢ်ဝဲၢ်နီၤ, ဘျီဒုဒီး ဝဲကၠီကျိယီၤဖးနီၤ, ဒီးကဲတနံၤညါဒီး ပကတဲအီၤတကိးတၢ်မးနီၤ, ပကတဲအီၤလၢဝံကတၢၢ်လီၤတနံၤညါ, ပကမၢကၠီကျိ မၤအီၣ်တၢ်တခါ ယကမၤအီၣ်တခါမး, ဘျီဒီး ယဖိဒိၣ်ခွါဒီး ယကမၢခိးအီၣ်တၢ်မးနီၤ, လီၤဒီးအဝဲ ယဆိကမိၣ်ဒီး ကိာ်ပူၤမ့ၢ်လဲၤဘၣ်ဒီး ယၤဒီး ယအီၣ်နတၢ်လၢာ်, လၢကီလီၤတုၤဒီး ဝဲကိာ်ပူၤလဲၤကၠီဒီးအီၣ်တၢ်ချ့လီၤဒီပုၢ်ဝဲၢ်နီၤ, ကၠီကျိဘၣ်ကိာ်ပူၤမ့ၢ်လဲၤဒီးဝဲဒီး, မ့မ့ၢ်လၢ ကိာ်ပူၤတလဲၤဝဲန့ၣ်သ့ၣ်ဒီးလၢ ဝဲဒၣ်လၢအီၣ်ချ့ဘၣ်ဒီးဖးန့ၣ်လီၤ, ကဲ ကဲ ဝဲလၢပုၢ်ဒ့, ပုၢ်ဒ့ဝဲတၢ်တီမုၢ်ဘၣ်ဒီပုၢ်ဝဲၢ် ဘၣ်ဃုနီၢ်မုၢ်နီၢ်ဂၤနီၤ, အဒီးခိးကွၢ်ကွၢ်နီၤဒီပုၢ်ဝဲၢ်နီၤ, တစ့ဖိလီၤဒီး ထံကျိမ့ၢ်ကလၤလၢပကထဲးဆူၣ်ပကတ့ဃၢၤဆိနီၤ, ပတ့အီၤဘၣ်တကိးနီၤဒီပုၢ်ဝဲၢ်နီၤ, ဒီပုၢ်ဝဲၢ် ပကိးဆီညါလံနီၤ, ပကိးလီၤဒီးပကဒီၣ်လီၤလီၤနီၤ, ပကဒီၣ်လီၤလီၤ ပကတ့ဟၢလၢဝံၣ်ဝံၣ်လီၤနီၤ ကၠီကျိနီၤ, ဆိကမိၣ်ဒီးတနံၤညါဒီး အီၣ်ဘၣ်ကၠီကျိစုလီၤဒီးဝံၣ်ဒီးလံ, လၢအီၣ်ဘၣ်ဒီးကၠီကျိစုလီၤဘၣ်ဖးယံာ်လံဒီပုၢ်ဝဲၢ်, လၢအီၣ်စုဒီးလူၤပှၤလိၤကျိၤန့ၣ် ခီညါပကဟဲအီၣ်ကဒါဒီးလၢပှၤပူၤဂီၤထံး, တၢ်လၢပှၤပူၤကျါမး, သ့ၣ်ဝါလီၤကျါ, သ့ၣ်ဝါလီၤကျါ, ဝဲဒၣ်ယဖိဒိၣ်ခွါဟံၣ်အိၣ်ဘူးဒီးပှၤပူၤကျါမး, ယဖိဒိၣ်ခွါမံၤတပျံၤတဲပြဲနီၤ, တပျံၤလီၤ, ယထိသးယတဲပြဲဘၣ်လဲၣ်, နပၢၢ်တၢ်ဒီး အမံၤကီး ယမံၤကီး ယကဲပျုၢ်ဒီးဘၣ်လဲၣ်, တၢ်အိၣ်နီၤ, အိၣ်ဝဲတၢ်တၢ်လီၤမၢ်လံ တၢ်ပှၤပူၤကျါဒီးတၢ်ကျါနီၤ, မ့မ့ၢ်လၢပလဲၤအီၣ်တၢ်လၢညါဘျီလၢပှၤလိၤကျိၤမး, တၢ်မ့ၢ်မူသ့ဘၣ်မံၤဘူၣ်ဝဲ, အလၢယဟဲမံဒီး ဆီကျိၣ်စ့ ကျိၣ်စ့န့ၣ် အတဲဂ့ၤစ့ဝဲ အစံၣ်ဖျိးဒ်အသိး, အတ့ဝံၤတဘၣ်လၢညါန့ၣ် ယဟဲမံဒီး တၢ်သီၣ်ယါပာ်လၢ, လၢယဝဲဟံၣ်တအိၣ်ဝဲလၢ ယဟဲအိၣ်လၢ, ခဲဝဲဟံၣ်စၢ်ဝဲန့ၣ် လၢယဝဲဟံၣ်အိၣ်ဘၣ်, ဟံၣ်အါထီၣ်ဒီးနီၤ, ဟံၣ်အါထီၣ်ကဘျီဝဲလီၤစၢ်, ဝဲစံၣ်လံ ဘၣ်လီၤတဲပျဲမၤဘူးဝဲ ယနုာ်လီၤ ယအါလၢစံၣ်လံ, ဝဲဟံၣ်အါထီၣ်ကတဲပျဲက့ၤပီၣ်ဝဲဒၣ်သုးမုၢ်ကျိၤလၢနပာ်လံ အဝဲဒၣ်ပှၤဟံၣ်အါထီၣ်ကတၢ်အိၣ်ဒီးပှၤသ့ၣ်ဆါဘၣ်သးကျါတၢ်နၢၤဘၣ်မုာ်ဘၣ်, ကဲ ဒီပုၢ်ဝဲၢ်နီၤ ပကိးဆိန့ၣ်နီၤ ပကိးမ့ၢ်ဝံၤဘျီဒီး ဒီၣ်လီၤလီၤ ဒီၣ်လီၤဘျီဒီး တ့အီၣ်ဘၣ်တကိး, ဝဲဒီးအီၣ်ဝံၣ်တနံၤညါ, အီၣ်တၢ်ဝံၣ်ယၤဒီး ဆိကမိၣ်ဒီး ဒီးခီပူၤလဲၣ်ယၤဒီးကဘၣ်ဂီၢ်, ကဲ ဒီပုၢ်ဝဲၢ်နီၤ ပကိးဆီဝံၤလံနီၤ ပကသ့ကဝါဆံလီၤ ပကထုးဝံၤဆိသူၣ်ပှ့ၤမးနီၤ, လီၤပကဒီၣ်လီၤလီၤ ဒီပုၢ်ဝဲၢ်, တနံၤညါပဟဲတဲဒၣ်လၢဖိဒိၣ်ဟံၣ် ဟဲဖီဝံၤဖိဒိၣ်အဲၣ် ဖီဒီးကၠီကျိၣ်ကဘ့ၣ်ကဘ့ၣ် ကိးကွၢ်ကွၢ်နီၤ ဒီပုၢ်ဝဲၢ်နီၤ, အဝဲဒီးကဝံၣ်ဒိၣ်ဖဲလဲၣ်ခါလဲၣ်နီၤ, ဆိကမိၣ်ဒီးကၠီကျိၣ်ဒီးဝဲအဟးဒိလံာ်တၢ်ဂီၢ်မူဒီး အတဲတၢ်ဝံၣ်ထံဆးလီၤခုမးနီၤ, အဝဲတဲအၢယၤလိၣ်ပှၤလိၤကျိၤန့ၣ် အီၣ်ဝံၣ်တပှၢ်ဒီး မၤဆၢထံကဒီးဘျီန့ၣ်ယၤ, အဝဲလဲၤတဲဒၣ်တယၤလၢကမဲာ်ကျိၤဘျီအံၤ, တဲဒၣ်တယၤလၢကမဲာ်ကျိၤဘျီ ယတဲတၢ်ဝံၣ်မး ဆီကစၢ်ဘုလီၤ ဒီပုၢ်ဝဲၢ်, ဆီကစၢ်ဘုလီၤ ဆီဒၢလီၤ ဒီပုၢ်ဝဲၢ်, ဖိဒိၣ်ခွါဘုဆီဒီဒူၣ်, မ့ၢ်မိၣ်သးဟဲဃ့အီၣ်န့ၣ်လီၤ ဒီပုၢ်ဝဲၢ်, ဟဲဃ့အီၣ်ဆီန့ၢ်မးမးလီၤ, မ့ၢ်နွဲအသ့ၣ်နဟဲဘၣ်ဒီးခီၣ်ထံး အိၣ်ဖဲသူမဲန့ၣ် ပှၤပူၤကျါဂီၤထံးဘျီဒီး ပှၤဟဲဝါလီၤန့ၣ်, မ့ၢ်ထံၣ်ဆီအိၣ်ဖဲအဟံၣ်ခီၣ်ထံးနခးအီၣ်န့ၣ်လီၤ, ကစၢ်တဲဒၣ်နီတမံၤဘၣ်န့ၣ် ဆီအစံၣ်ဒီဒူၣ်, ကစၢ်တဲဒၣ်အီၣ်န့ၢ်ကိးဂၤဒဲးလီၤယၤ, ပမ့ၢ်ကဲန့ၣ်အ့ၣ်သံန့ၣ် ဟဲမၤအီၣ်န့ၣ်လီၤ, ကန့ၣ်လီၤ ကိးကွၢ်ကွၢ်နီၤ ဒီပုၢ်ဝဲၢ်နီၤ, တကဝံၤလံနီၤ ကသွဲၣ်ဝံၤတစဲးနီၤ, ကဲ ဒီပုၢ်ဝဲၢ်နီၤ, ယညါဒီး ပသ့ကဝါဆံဝံၤလံနီၤ, ဝဲဒီးမၤအီၣ်လၢဝံၤဝံၤလီၤ တနံၤညါဒီး ဖီဒီးတိတဖျးမး လၢကၠီကျိၣ်တၢ်ဘ့ၣ်န့ၣ် ချီဆံအီၤ, တနံၤညါဒီး ဖိသၣ်ပၢ်နီတဂၤဘၣ် ကလိၣ်ပာ်ကံၣ်ဒုးဝဲလဲၣ်နီၤ, မ့ၢ်ပာ်ကံၣ်ဒုးမးန့ၣ် ယကီၢ်ကဲ, ဝဲပနီၢ်သးပှၢ်ယၤ ယတၢ်ဃံန့ၣ်လီၤ, ပှၤယဲနီၢ်သးပှၢ်ယဲဒီး ပှၤဘၣ်တဲလီၤ, တၢ်ဘျီညါအီၣ်ဘျုးမးတဲာ်တၢ်လီၤမဲာ်ကဆိးဒံး, ဟဲတပှဲၤဒီလီၤလံနီၤ, ကၠီၤကျိတၢ်ဘ့ၣ်လီၤဒီး ချီဆံၣ်ထီၣ်, ဘၣ်တကိးနီၤ, ဝံတ့တနံၤညါဒီး ဝံလီၤတ့ကျး, ဖးန့ၢ်လီၤ, ဖးန့ၢ်ဝံတတဲာ်ဒံးဝဲ, မ့ၢ်တဖးန့ၢ်ဘၣ်ဒီးကဘၣ်မိၢ်န့ၢ်, မ့ၢ်လံ, ဝဲမ့ၢ်တဝံဘၣ်ဒီး တီတ့ၢ်တဂၤ, မၤတီတ့ၢ်, ယတ့လၢပဝဲကဲန့ၣ် ယဝံထီဘိလီၤ, ယခီအီၣ်ဒီးယဝံထီဘိ, မူဒါလၢအီၣ်ဒီးဘၣ်ဝံထီဘိ, ယဲဒၣ်ဒီးယအီၣ်ဝံမး, ယဲကၠီၤကျိဖီဂ့ၤတၢ်အီၣ်ဝံမး ယဲစုလီၢ်ဒီးကၠီၤကျိအီၣ်ဘၣ်ဝဲဒံးဘၣ်နၤ ကၠီၤကျိဘၣ်အီၣ်ဘၣ်တၢ်နံၤညါလီၤ, အံၤဘူၣ်ဘၣ်ကစၢ်စုလီၢ်ဒီး ကၠီၤကျိဝဲ, မၤယံၤလီၤဒီး ဃဲမၤကဲနကျီန့ၣ်ဘၣ် မ့ၢ်ဘၣ်နစုန့ၣ်ပြဲ, ဃဲဝဲအကနၣ်ကဲလီၤကုာ်ကုာ်, အကစၢ်ကျဲဒၣ်ဘၣ်ဘၣ်ဒီး, ကျဲဘၣ်ဝဲဒၣ်, အိၣ်ဟံၣ်တချုးဒီး, အိၣ်ဟံၣ်ချုးဘၣ်ဒီးတၢ်ဖံးတၢ်မၤ, တၢ်ဖံးတၢ်မၤ, ယကအိၣ်ဟံၣ်တနံၤ, အိၣ်တနံၤဒီးပှၤကရီဖိ, ခိၣ်ဒါဘၣ်ဟဲဒိလၢကွဲလီၤချံမး, ယဲဒၣ်ခိၣ်ဒါမ့ၢ်ဘၣ်, ဒါဝဲ, ဝဲနီၢ်ဆံးကီၢ်လီၤဝဲလီၤ, ဝဲဒၣ်မ့ၢ်တဲလၢခိၣ်အီၣ်တပၤ, ဝဲဒၣ်မ့ၢ်နီၢ်ဆံး ကဲဒ်တၢ်ဒ်တချ့ တပဒ်လဲၣ်ဒိလၢအါဘၣ်, ကဲဒီပုၢ်ဝဲၢ်နီၤ ကဒီလီၤဆိဒ့နီၤ, ကဲဒီပုၢ်ဝဲၢ်နီၤ ပဒီလီၤဝံၤလံနီၤ တဘ့ၣ်နီၤ, ပတၢ်ကလၢ, ဒီပုၢ်ဝဲၢ်ဘၣ်တဲညါ, လိၣ်ဘၣ်, လိၣ်ဘၣ်နီၤ, ဆီညါလီၤဒီး, ပတၢ်ကဘၣ်လဲၤပှ့ၤ, ကဲဒီပုၢ်ဝဲၢ်နီၤ ပဒီလီၤဝံၤလံနီၤ ဘျီဒီးပကဆူလီၤမိၢ်ဂံၢ်သူမိၢ်ဂံၢ်သၣ်လီၤနီၤ, ပဆူလီၤဆိမိၢ်ဂံၢ်သၣ်ဒ်နီၤ, ကဲကၠီၤကျိယၤကဒါလံဒီပုၢ်ဝဲၢ် ကတိၤလီၤမိၢ်ဂံၢ်သၣ်လီၤနီၤ, ယဖိဒိၣ်ခွါဆၢတိၢ်လၢပကံလိဆံဝဲဒီး, ဆံးဆံးလီၤခွါဒီး ဃၢသံ, အယၤသံလီၤဝဲ, အဝဲဒီး မ့ၢ်ဆၢတိၢ်ဖျၢၣ်ဒီး ယဟးဒိတၢ်ဂီၤမူဒီး ယမ့ၢ်လဲၤကၠီၤကျိဘၣ်မ့ၢ်ကၠီၤကျိဝံၤလီၤယဲဒၣ်, ဝဲန့ၣ်လိၣ်ဝဲပဘုပသးလၢၤဘၣ်, ဝဲန့ၣ်ဆၢတိၢ်လၢဘၣ်ကီလံဒီး ဝဲအယၤသံလီၤ, ဖိဒိၣ်ခွါ, ယလၢ, ဆၢတိၢ်ဃၢဃၢအဘိနၢၤနၢၤလီၤဒီပုၢ်ဝဲၢ်, တိၢ်လီၤဆိဒ်နီၤ, ဝံဝံဟဲဟဲလီၤဒီပုၢ်ဝဲၢ်တနံၤညါဒီး, မ့ၢ်ဒီးယဖိဒိၣ်ခွါဒီး ဒီးတၢ်ဘၣ်မုာ်အီၣ်ကဒီး ဆိကမိၣ်ဒီး, ကသုးဝဲဃါဃ့ ကဲဒီပုၢ်ဝဲၢ် ပဆူလီၤမိၢ်ဂံၢ်သၣ်ဘျဲးကဲကဲဒ်လီၤနီၤ, ဘျဲးဒိၣ်ဒံးဘၣ်လီၤဒီး ပကမၤလီၤဒီးပသၢဝါနီၤ, မ့ၢ်နီၤ, မၤဒီးပသၢဝါလီၤ ပကမၤဒီးပသၢဂီၤ, ဒ်န့ၣ် ပကမၤဒီးနီၣ်ဝီၤဖိ, နီၣ်ဝီၤဖိဒီးဒူၣ်က့ၤက့ၤဒီးဒူၣ်ပှၤအိၣ် မျိုးစုံ လီၤ ဖိဒိၣ်ခွါဟ့ၣ်တိၢ်တၢ်ကိးမံၤလီၤဒီပုၢ်ဝဲၢ်, လီၤတံၢ်ဝဲ ကဲဒီပုၢ်ဝဲၢ်နီၤ ပဆူလီၤပသၢဂီၤပသၢဝါဝံၤလံနီၤ, ပကမၤလီၤတၢ်ဖီဆၢကဲနီၤ, အီၣ်ဝဲဒၣ်ဒီး, မၤဝဲခိၣ်အံၤကီးလၢဖိဒိၣ်ခွါ, မ့မ့ၢ်လၢအံသၣ်, မ့မ့ၢ်လၢအံသၣ်န့ၣ် ဝဲန့ၣ်မၤဝဲခိၣ်အယၤဒီပုၢ်ဝဲၢ်, အီၣ်အါလၢအံသၣ်လီၤဒီပုၢ်ဝဲၢ်နီၤ, ယဖိဒိၣ်ခွါတဂၤ မ့မ့ၢ်လၢညါခါဒီးဒီတကိးလီၤမးနီၤ ဒီပုၢ်ဝဲၢ်နီၤ, အဲက့ၤတဖိဒိၣ်မုၣ်လီၤကဲဖိဒိၣ်ခွါလီၤနီၤ, လၢညါခါဒီးကဲဒီမုၢ်ဒီတကိးလီၤ, ဘၣ်လံဒီပုၢ်ဝဲၢ်နီၤ, ဟဲဒ့ဝံၣ်, ဟဲဒ့ဝံၣ် လၢ ပှၤတံၤဆူမိၢ်ဂံၢ်သၣ်ဘျဲးအါဘၣ်, အဝဲဒၣ် နီၢ်ကီၢ်အတံၤကဆူဘျဲးယဲဒၣ် ဆူဒၣ်ယဲ ဆၢတိၢ်ဖျၢၣ်ဘူးဘူးဝဲ, ကဲဒီပုၢ်ဝဲၢ်နီၤ ယကတဲဟီလၢကဲနီၤ အဝဲဒၣ် အဝဲဒၣ်ဖိဒိၣ်ခွါဟံးအိၣ်တကဲဘျီဒီး အကဲ မ့မ့ၢ်လၢ လၢဆီမူကိးဘျီဒီး ကၠီၤကျိအဝဲဆီထီၣ် ဆီချီထံ ဆီချီထံမးနီၤ, ပကမၤဒ်လၢကဲနီၤ, ကဲအီၤဒီးယတတဲဘၣ်တၢ်နီတဘျီကဲဘၣ်, ကဲ ယတဲပျံၤတဲပျံၤကဲလီၤယဲ ဝဲကိးယတလီၤယၤ ဘၣ်ကိးလၢကဲအီၤ, ကဲအီၤဘၣ်, ဘၣ်ယဘၣ်ဘျီဒီးယတဲဒီး ယပျံၤတကဲကဲ, ယတမၤဒံးဘၣ်ဘၣ်အံၤ, ယဖိဒိၣ်ခွါပၢၤအီၤန့ၣ်ဘၣ်ယၤလီၤ, မ့ၢ်ပၢၤအီၤဘၣ်ယပၢၤဘူၣ်ဘၣ်တၢ်လၢန့ၣ်မ့ၢ်ဒီး ယပၢၤယမဲာ်ဆှံ, ယပၢၤလၢညါဝဲသီၣ်ပဖိဒ်ယသီၣ်ခိၣ်ပာ်, ယပျံၤယဲဒီးကီးလီၤ, ယတမၤဘၣ်နီတဘျီဘၣ်, ဝဲပှၤမၤဒီး နီၢ်တဲာ်ကျါနီၢ်ဃိလၢပ့ၢ်ဝဲ, နီၢ်တဲာ်ခွံခွါ နီၢ်တဲာ်ခွံခွါလီၤ, နီၢ်တဲာ်ခွံခွါလီၤ. ကမီမီန့ၣ်ဒီး အီၣ်ဒီးဝံၤဧါ, တအါကလၢၤဘၣ် မီခါခံစိၤဧါ. ယအဲၣ်ဝဲ, ဒီပုၢ်ဝဲၢ်တဲဘၣ်တကိးဒီး ပတဲဝဲဒၣ်တသ့ဘၣ်နီၤ. တဲသ့ဘၣ်ဒီး တဲအီၣ်ကြ့းတဲအီၣ်ကြီနီၤ, တၢ်မ့ၢ်တၢ်အီၣ်ဒီး အဘှံးလီၤတံၢ်လံမး ကဲဆီညါဒီးဘှံးလံ တၢ်မ့ၢ်လၢ ပတဲအီၣ်ဒၣ်ဒီးသ့အါဘၣ်မး, ကဲပတဲအီၣ်လၢပကစၢ်ကျီယါလီၤမးနီၤ, တဲအီၣ်ညီနုၢ်ဒၣ်ယဲဘၣ်, တဲအီၣ်ညီနုၢ်လၢကစၢ်ကျီန့ၣ်နီၤ, တဲကစၢ်ကျီအီၣ်ဝံၣ်ကတၢၢ်လၢ မ့ၢ်နီၤ, အီၣ်ဝံၣ်နီၤ, ပှၤပလဲၤဒီးကၠီကျိလၢထံဖိကျိပလဲၤကဝဲဝဲဒၣ်သ့အီၣ်ဝံၣ်မး, ဝဲကဲ ပတဲဒၣ်သ့ဒၣ်တၢ်ယၤန့ၣ်လီၤ. ဖဲလီၤလံဒီပုၢ်ဝဲၢ်, သိကလါလံ, နၤလီၤ. အီၣ်ဘၣ်တကိးနီၤဒီပုၢ်ဝဲၢ်နီၤ တနံၤညါဒီး, ဝဲကၠီကျိ ထီဒီးဘ့ၣ်လံမုၢ်ကီး, ချီဆံၣ်အီၤဒီပုၢ်ဝဲၢ်, ဝံၣ်တပှၢ်လီၤဝဲန့ၣ်, ချီဆံၣ်န့ၣ် အီၣ်ဘၣ်လၢနီၢ်ဆံးခါန့ၣ် အီၣ်ဝံၣ်မး, ပှၤ, ယတိၢ်န့ၢ်ပှၤမိၢ်သၣ်ဘျဲၣ်, ဘျဲၣ်ဘၣ်, တ့လိၣ်ဘၣ်တၢ်ဖိမးနီၤ, ဝံၣ်နီၤ, ဝဲပှၤဟးအီၣ်လၢပှၢ်ပူၤမးကံၣ်တဲယၤန့ၣ်ဒီးနီၤ, လိၣ်ဘၣ်အဝဲဒၣ်, မ့ၢ်ဆွံထီၣ်ဘျီန့ၣ် အိၣ်လၢတၢ်ခးမူဒါလီၤ, မ့ၢ်လံ, တၢ်ခးဝဲ, အဝဲရဲၣ်ကျဲၤဘၣ်လဲၣ်, ရဲၣ်ကျဲၤဘၣ်လဲၣ်ဒီး, ဘၣ်တဲ ဘၣ်တဲဝဲ ပှၤသးပှၢ်တၢ်ကးဝဲဒၣ်မဲာ်ကတ့ၢ်ယဲၢ်လီၤ, ပှၤ, နဒီတဘျုးဝဲယဲၢ်န့ၣ် ကညါလၢဝဲဒၣ်တဘျုးဝဲ, အီယဲၢ်, ခါခါဒီး မဲာ်သၣ်ဖျါဒီး လါအၢဒံးတကဲးဒံး တသ့ဖိဘျီဒီး, သးဂ့ၤသံ, ဝံသံ ကယီဒ်လၢယဂီၢ်ယဲၢ်လီၤဘၣ်ဒီး, ပှၤဒီပုၢ်ဝဲၢ်, ကယီဘီက့ၤကလါဘၣ်န့ၣ်, မ့ၢ်ကယီဘီမး, ကယီခါတၢ်ဘီဂ့ၤကတၢၢ်, ဖၢလီၤကယီလံဒီပုၢ်ဝဲၢ်နီၤ, လၢက့ၤပကလဲၤဒဲးနီၢ်နီၢ်ဝီၤဖိတဒဲးမး ဟဲကီးပကဖၢလီၤ, အပြုၢ်လၢ, တၢ်ပတမၤလံဘၣ်ကဲဘၣ်ဒ် နမၤတၢ်လၢဖၢယဲၢ်ဒီး, မၤလံဘၣ်ဘၣ်လံလၢဖၢဝဲယၤ, အန့ၣ်, အဝဲနၢ်ပၢၢ်လၢသူၣ် နၢ်ပၢၢ်လၢကစၢ်ယွၤန့ၣ်ဘၣ်, မ့ၢ်ဘၣ်နီၤ, နၢ်ပၢၢ်လၢကစၢ်ယွၤလၢပကျိာ်, မၤလၢဘဲဒ် sorry လီၤနီၤ, ပှၤမ့ၢ်ဘၣ်ယဖၢဝဲ, ယဖၢနီၢ်ကီၢ်ကန့ၣ်, တမ့ၢ်သးမးပိၢ်ဃီလံဧါဒီး တစ့ဖိနီၤ ဒီပုၢ်ဝဲၢ်နီၤ, ပဖဲန့ၣ်မူတစ့ဖိလီၤဒီး ကဘိးထီၣ် 10 စဲးနီၤ ဖိမးနီၤ, ကဘိးထီၣ် 10 စဲးဘျီန့ၣ်, ဝံၣ်မးဒီပုၢ်ဝဲၢ် အီၣ်ဘၣ်တကိးနီၤ တနံၤညါဒီး, ဝဲဒီးကိာ်ပူၤလဲဒီး အီၣ်ဆူၣ်ဆူၣ်လီၤ ဒီပုၢ်ဝဲၢ် အီၣ်ချ့ချ့လီၤဝဲဒၣ်ဒီး, ကၠီကျိတဲဝဲဒၣ် ကိာ်ပူၤတလဲဘၣ် သ့လၢခီထီၣ်မ့ၢ်ချ့န့ၣ်ဘၣ်နီၤ ကဲဒီပုၢ်ဝဲၢ်နီၤ ပကဃ့ဆိပျၢ်နီၤ, ကဲဒီပုၢ်ဝဲၢ်နီၤ ဝဲဒီးပကမၤလီၤဒီး တၢ်နမူတစဲးမး, ကမၤလီၤက့ၤဆှ့တံၢ်ဒီးနီၢ်ဝီၤဖိမး, ဝဲဒၣ်ဖိဒိၣ်ခွါဟံၣ်ခီၣ်ထံးအီၤတၢ်အိၣ်မျိုးစုံမးနီၤ, အိၣ်မျိုးစုံကဒီး ပကမၤတမျိုးစုံလီၤ. ဝံၣ်ဝံၣ်လီၤ ဒီပုၢ်ဝဲၢ် အီၣ်ဘၣ်တကိးနီၤ ဖဲညါမ့ၢ်သးဂ့ၤအီၤလံနီၤ ဖိမးနီၤ, လီၤအီၣ်လီၤအီၣ်လီၤ ဒီပုၢ်ဝဲၢ်, ဝံၣ်တံၢ်ဝဲ တၢ်ကဘၣ်ဘိးအီၣ်ထံစဲး ဃ့သံးအီၣ်ထံစဲး, ဝဲယဟဲမၤတၢ်ဖိဒိၣ်ဟံၣ် ဃ့တစ့ဖိမးနီၤ, ဃ့တစ့ဖိဒီးဖိဒိၣ်ကဲမ့ၢ်လၢာ်ဝဲလီၤ, မၤဘၣ်နီတဘျီယဲၢ်ဘၣ်. အဝဲကဲမ့ၢ်လၢာ်, က့ၤလီၢ်ခံလီၤကဲကဲဘၣ်လၢာ်, မ့ၢ်မ့ၢ်နီၤ ကဲမ့ၢ်လၢာ် ပက့ၤလီၢ်ခံလီၤဒီး အဝဲတၢ်ညၣ်မ့ၢ်တမံၤဘၣ် ပဝံၤလီၢ်ခံလီၤဝဲလီၤ, ပက့ၤတမံၤက့ၤတဟံၣ်အီၤ, ယထၢဒိၣ်ယဲၢ်တက့ၢ်, ခိၣ်ဒါလၢ ခိၣ်ဒါလၢသးလီၤ သးလၢအံၤ ဖံဖံယါအံၤ, လၢယၤခွါ မၤအီၣ်ဆီ မၤအီၣ်ဆီ, လၢစံးဘၣ်ဝဲ, ယသးလၢ ယနီၢ်, ပယီၤတကလုာ်တကလုာ်ခါ, ဝဲဒၣ်က့ၤဆှ့တံၢ်ဒီးနီၢ်ဝီၤဖိဝံၤလံနီၤ ဒီပုၢ်ဝဲၢ်နီၤ, လီၤဒီးပကထုးဖးကျဲကျီပျၢ်ဖိလီၤဒီး ပကဘိးအီၣ်ထံစဲး, ဘိးအီၣ်ထံစဲးလီၤဒီး ပကဃ့သံးထံမး, ဃ့သံးဘျီဝဲ မၤသးထံပ့ၤပ့ၤန့ၣ် ဝံၤဒိးစဲးနီၤ. ကဲ ဒီပုၢ်ဝဲၢ် ပကဘိးအီၣ်တထံ, ပမၤထံဖးအါညါယဲၢ်မး, မ့ၢ်မ့ၢ်နီၤ, တၢ်မ့ၢ်ပကဃ့သံးအီၤတစဲး, ပကဃ့သံးအီၤမး ပမၤညီနုၢ်ယဲၢ်န့ၣ်, ဃ့သံးဘျီဒီး ပဝံၤဒိးစဲးမး ဆီညါန့ၣ်ဒီပုၢ်ဝဲၢ်, မ့မ့ၢ်လၢမ့ၢ်တဃ့သံးဘၣ်ဟီဒီး ဝံၤထံစဲးနီၤ, ပကပာ်နီတပျၢ်မးလီၤ ဃ့သံးအီၤထံစဲး. ကဲ ဒီပုၢ်ဝဲၢ်နီၤ ခါခါဒီး ကၠီၤကျိၣ်ဆှီလီၤတၢ်နမူနသးလံ က့ၤဆှ့တံၢ် နီၢ်ဝီၤဖိ, အဝဲဒၣ် ပသၢဂီၤထူၣ်ဧါ, ကၠီၤကျိၣ်တၢ်ကျးန့ၣ် ကဲပသၢဂီၤထူၣ်အီၤန့ၣ်, ဘျီဒီး မ့မ့ၢ်တၢ်သူထံအီၤဒီး ကးဘၢခိၣ်တပျၢ်နီၤ ဒီပုၢ်ဝဲၢ်နီၤ, လၢခါဒီး ကၠီၤကျိၣ် ဆီထီၣ်တၢ်ချီဆံၣ် ပလဲၤကွၢ်နီၤ ဒီပုၢ်ဝဲၢ်နီၤ, ဝဲဆိကမိၣ်ဒီးကဝံၣ်လီၤတ့ၢ်လီၤ, ဆီချီဆံၣ်ကလၤအီၤလံ ဒီပုၢ်ဝဲၢ်နီၤ, ဖၢလီၤဘၣ်တၢ်နမူဒံးဘၣ်နီၤ တၢ်မ့ၢ် ပချီထီၣ်ဆိဆီဒီးဘ့ၣ်ထံဧါ, ကၠီၤကျိၣ်ချီထီၣ်ဝဲဒၣ်ဘျီမၤလီၤဆိပသၢဂီၤဒီးပသၢဝါဒံးလီၤ. ခါဂၤဒီးအဝဲကဟဲဖၢလီၤနီၣ်ဝီပိက့ဆှ့တံၢ်ဒီးပသၢဂီၤထူၣ်ဧါ, ဝဲဒီးပဟးတ့အီၣ်တၢ်လၢပှၢ်ပူၤဒီး တၢ်နမူအိၣ်တနၢၤဘၣ်မးဒီပုၢ်ဝဲၢ်နီၤ, ဝဲပဟးတ့အီၣ်တၢ်လၢပှၢ်ပူၤဒီးတၢ်နမူအိၣ်နၢၤဘၣ်ဒီး ပအိၣ်လၢဟံၣ်အီၤဒီး ပဟဲလၢဖိဒိၣ်ဟံၣ်အီၤဒီးတၢ်နမူနၢၤဒီးပမၤလၢနၢၤနၢၤလီၤဒီပုၢ်ဝဲၢ်နီၤ, အိၣ်မတၤလဲၣ်ဖၢလီၤကိးမံၤဒဲးလီၤဝဲန့ၣ်, ဝံထဲလဲၣ်ထဲလဲၣ်ဒီးပကျၢၤဘၣ် ပသ့ၣ်ညါလၢအိၣ်ပှဲၤဖဲလဲၣ်ဖၢလီၤကိးမံၤလီၤဝဲ, ကဲခဲကိးဒီးကဖၢလီၤလီၤဒီပုၢ်ဝဲၢ်နီၤ, မ့မ့ၢ်ယဲဒၣ်တၢ်ဒီးကလါဟီလံ ပျၢ်ဖိဒီးအထံမ့ၢ်လီၤသံအၢကယီကယီမးပကစီၤလီၤမးနီၤ, အီၣ်ဘၣ်တကိးနီၤဒီပုၢ်ဝဲၢ်နီၤ, တနံၤညါဒီးဝံၤဝံၤလီၤဝဲ. ပူဖိဝဲဒီးပကဖၢလီၤဆီသူၣ်ဆီကထီနီၤ, လၢနီၢ်ကီၢ်တပိၢ် ဆီကထီ, ဆီကထီခံတိၢ်ဒီးကွၢ်လၢစုမ့ၢ်ချ့ဂၤဝဲလီၤနီၤ, ကဲဆိကမိၣ်စုချ့ ဝဲ တအ့စ့လၢ တၢ်ဒိးလိာ်ကိးဘၣ်ယဲၢ်ဘၣ် ပူဖိဝဲဖိ, တၢ်ဒိးတၢ်လၢ်လၢခိပူၤဝ့ၢ်ပူၤယဲၢ်, သ့ၣ်ညါယဲၢ်ဘၣ် ယဲၢ်ကိးဘၣ်ယဲၢ်ဘၣ်, ဖီဒၣ်လၢပှၢ်ပူၤလၢကိးဘၣ်အီၤ တၢ်နမူဝဲမၤခိးလၢ်န့ၣ်နီၤ, ယဲဒၣ်ယဟးပှၢ်ပူၤမၤခိးလၢ်မးတပၣ်ဘၣ် ကၠီၤကျိၣ်, ဘၣ်ဘျီဟးကၠီပသၢဂီၤပသၢဝါ, ကျံၣ်ခဲလၢာ်လီၤ တၢ်လီၤဝဲလၢလၢ, နဃုယုၢ်မးတဘၣ်ဘၣ်, တၢ်ဃုအီၣ်မ့ၢ်ယဲန့ၣ်လဲၣ်နီၤ, န့ၢ်ဘျီဘျီ န့ၢ်ပာ်ဘျီဘျီ, ဘၣ်ဘျီဘျီဘၣ်ခါမး တၢ်ညီဘၣ်ခါန့ၣ် နဝဲမး နကလူၤဝဲမးတချုးဒီးခီၣ်ဘ့ၣ်ပူၤလၢန့ၣ်, ကိးညါဒီးကၠီၤကျိၣ်, နဲဒၣ်ဘၣ်ခါန့ၣ်က့ဒီး ယဲဒၣ်လၢချိၣ်စံၣ်န့ၣ်ယၤဒီး, ဘၣ်လူၤဝဲတဃဲး ဝဲဒီး ချိၣ်စံၣ်လီၤဒီး ဝဲတနာ်ဝဲလၢၤဘၣ်, ဝဲနဟ့ၣ်စိာ်လံနီၤ, ကဲ ဒီပုၢ်ဝဲၢ်ဖဲညါဒီး ဆိကမိၣ်တထံသံဝဲကဲလံနီၤ ဆိကမိၣ်နီၤ, အိၣ်ဝဲဒီပုၢ်ဝဲၢ်, လါကြီကြီလီၤဝဲ, အဝဲကလါကြီကြီမ့ၢ်ဝဲ ကဲမ့ၣ်အူကဲဂ့ၤ, တဒ်သိးပှၢ်ပူၤဘၣ်နီၤ, ပှၢ်ပူၤဟီဒီးမ့ၣ်အူကဲတဂ့ၤကီးထံၣ်ဘၣ်နီၤ, ကစဲကခါထံၣ်တၢ်စိၤယါ, ဝဲမ့ၣ်အူကျါပှၢ် ကဲဂ့ၤတုၤဒီပုၢ်ဝဲၢ်, ဝဲပစးဝဲဒၣ်နီၤ ပဆၢခါဃဲ, ပှၤလၢပဂီၢ်ဒီးဝံၣ်လီၤတ့ကျးလီၤ ဆိကမိၣ်လၢဖိဒိၣ်ခွါဂီၢ်န့ၣ် အံသၣ်ကဘၣ်ဘျးစဲး, မ့ၢ် ဖိဒိၣ်ခွါဂီၢ်န့ၣ် အံသၣ်ကဘၣ်ဘျးစဲး, လီၤယကဖၢအါထီၣ်တစဲးဖိမး, လူကယၤတ့ၢ်ဒီး, အဲၣ်ဒၣ်လူကယၤရးမး, မၤအါထီၣ်တစဲးဖိနီၤ, ပမၤဖဲဖိဒိၣ်ခွါအီၣ်ဝဲဒၣ်ဆၢထီၣ်ကဘၢကဘၢလီၤ, မ့ၢ်လၢပဂီၢ်ဒီးအဆၢမး ထံၣ်ဘီအီၣ်ဝံၤ, အံသၣ်ဟီနာ်က့ဒ့ၣ်, အဝဲဒၣ်တၢ်သူထံန့ၣ် မ့မ့ၢ်လၢနအီၣ်ကူအီၣ်န့ၣ် မ့မ့ၢ်အံသၣ်ကဘၢကဘၢ, ပှၤလီၤတ့ကျးထံညါ ထံဆးဖဲညါ, ဝံၣ်ဝဲနီၤ, ဝဲအံၤဖိဒိၣ်ခွါအီၣ်ဘၣ်ကၠီဒီးစုလီၤတဘျီန့ၣ် သးကယူၢ်ဝဲလီၤတဲလီၤတီၤလီၤ, တၢ်ဘျုးဒ်လဲၣ်, ကဲ ဒီပုၢ်ဝဲၢ်ဖဲညါဒီးတၢ်သူထံမံလံနီၤ, တၢ်သူထံမံဒီး ပကပာ်လၢဆီခိၣ်လီၤမးနီၤ, ပကပာ်လၢဆီခိၣ်လီၤ လၢပံာ်တသ့ဘၣ် ဘၣ်ပံာ်တၢ်လၢဘၣ်ဝံၣ်လီၤတၢ်ဘိးဘၣ်, ဝံၣ်လီၤပံာ်ဝဲန့ၣ်နီၤ, လီၤပံာ်ဘၣ်တၢ်, မံလံဒီပုၢ်ဝဲၢ်နီၤ ပကပာ်ယၤလီၤဘျီ ခီၣ်ထံးလၢကၠီၤကျိၣ်တၢ်သူထံမံမံလီၤဒီး ပအီၣ်ဘၣ်တကိးနီၤ, ပကးဘၢခိၣ် ဝဲဖိဒိၣ်ခွါဟံၣ်လီၤ တၢ်ဘံလးတဟဲဘၣ်ဒီပုၢ်ဝဲၢ် တဲအီၤတၢ်, လီၤလၢကဲအတီၤတ့ၢ်ဝဲဘၣ်ဒီးနီၤ, ဟံၣ်တၢ်ဘံလးအါမး ယဘၣ်ယဘၣ်ဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ်နီၤ ခီၣ်ထံးလၢကၠီၤကျိၣ်တဲအီၤမ့ၢ်မံဒီး ပအီၣ်ဘၣ်တကိးနီၤ. ပှၤကဘျၢလီၤနီၤ ကဘၣ်လီၤလၢအလီၢ်မုာ်လီၢ်ပၢၤကဲး, မံလံနီၤ ကၠီၤကျိၣ်နီၤ, ခဲကီးလီၤတဲာ်လၢ တၢ်ပလး လီၤတဲာ်သ့အီၣ်ဝံၤ ကၠီၤကျိၣ် လီၤတဲာ်တၢ်ပလးဒီး နဒ့ပိာ်လိထီၣ်ဝဲသ့, ပိာ်လိဒီး ဖးန့ၢ်လီၤဝဲ, ဆီချီဆံၣ်နီၤ ဒီပုၢ်ဝဲၢ်နီၤ, အဝဲဒီး ကၠီၤကျိၣ်ဃဲလီၤဝဲညါလံနီၤ, ဘျီဒီး ကၠီၤကျိၣ်တုၤလီၤဒီး မိၢ်ဂံၢ်သၣ်ကနၤလီၤအံၤ, မိၢ်ဂံၢ်သၣ်န့ၣ် နဘၣ်လဲၤအူလီၤယါလီၤ, ဘျီဒီးနအီၣ်ဝံၣ်ဒံး လဲၤအူန့ၣ်မးသး ဝံၣ်ဒိကဲး, ဝံၣ်ဒိကဲး မ့မ့ၢ်မိၢ်ဂံၢ်ကမူၣ်ယိယိန့ၣ် အဝဲဝံၣ်ဆံးကဲး, အနမူတဒိဘၣ်, ဒီပုၢ်ဝဲၢ်နီၤ ဃဲလီၤညါဝံၤလံ, ဘျၢထီၣ်ဘျၢလီၤလီၤ ကၠီၤကျိၣ်သးဖှံမး ဒီပုၢ်ဝဲၢ်နီၤ, ကဲပှၤကညီသးဖးဖှံတဂၤညါ, လၢလီခီပူၤလီၤဘၣ် ဘျၢလီၤလီၤဘီဒီး, ဘျၢလီၤလီခီပူၤလီၤ မ့ၢ်က့ၤဘျၢလီၤဒီးလၢကစၢ်လီခီပူၤဘၣ် ဘျၢလီၤတဘီဒီး, ဝဲဒီးဘျၢမ့ၢ်တဘၣ်ဂၤဒီး အီၣ်ဘၣ်လၢက့ၤဘၣ်ဒီး, ယဘျၢမုာ်အတၢ်ဘျၢလီၤကစၢ်လီခီပူၤဒီး လီၤတံၢ်ကျးလဲၣ်ဝဲန့ၣ်, ယဆိကမိၣ်ဒီးတနံၤညါဒီး လီၤတံၢ်ကျးဝံၣ်ဝံၣ်ဆၢဆၢလီၤနီၤ ကၠီၤကျိၣ်နီၤ, ဝံၣ်သံဝဲဆၢလီၤဆံၣ်နီၤ ဒီပုၢ်ဝဲၢ်ဒီး တၢ်နမူနသးစိတနံၤညါ, ဒီးမိၢ်ဂံၢ်သၣ်နီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ ဝဲဒၣ်, တပျၢ်ဖိဒီးအီၣ်လီၤနီၤ ကၠီၤကျိၣ်နီၤ, လီၤဝဲ လီၤလံ ဒီပုၢ်ဝဲၢ်နီၤ, ကဲဒီး တၢ်အိၣ်ဃုာ်ထံမံလီၤတံၢ်လံ, မၤလီၤမိၢ်ဂံၢ်ကမူၣ်လီၤဒီးဘ့ၣ်လီၤဒီး ပနီၣ်ကျ့ဆံၣ်ဘျီဒီးဘၣ်လီၤနီၤ ကၠီၤကျိၣ်နီၤ, အီၣ်ဝံၣ်သံဒီပုၢ်ဝဲၢ်တနံၤညါ, ဆီချီဆံၣ်နီၤ ဒီပုၢ်ဝဲၢ်, ဆီချီဆံၣ်နီၤ ပတဘ့ၣ်လီၤဘၣ်နီၣ်ကျ့ဆံၣ်ဒံးဘၣ်နီၤ တခီညါဒီးအဝဲဒၣ် ဘဲဆံၣ် ဖိဆံၣ်လၢ်တအိၣ်ဘၣ်နီၤ, လၢပကမၤလၢကနီၣ်ကျ့ဆံၣ် လီၤတံၢ်ကျးလီၤတဝဲ တၢ်ကဲဘ့ၣ်လီၤမိၢ်ဂ့ၤသးလီၤဝဲ, ဝံၤမး, ကၠီကျိဝဲမၤအီလံၤဝဲဒၣ်လံမး, တၢ်အီ ကၠီကျိအစုလီၤဝံၤမး, စုလီၤဝံၤဒ်သိး မဲာ်သၣ်ယဲလီၤ မဲာ်သၣ်ဒိၣ်တၢ်ဂ့ၤဘျီ တုၤစုလီၤဝံၤလီၤ, မဲာ်သၣ်တဂ့ၤလၢၤဘၣ်, မဲာ်သၣ်ညၣ်သူလီၤကလၢမ့ၢ်အီၤ နညၣ်သူကိညါဒ်လၢယၤမၤရၣ်ဒီး, မ့ၢ်ဒီးမ့ၢ်အလဲၤကလၤမ့ၢ်ယၤကဲနီၤ. ဘျၢလီၤလီၤ ဘျၢလီၤလီၤ ဖုဖိမုၢ်ဖါတံၢ်နီၤ, ဝဲဒီး ပကမၤဆိလၢညၣ်လီၤနီၤ, ပကဘျၢလီၤဆိလၢညၣ်လီၤ. ကဲ ဒီပုၢ်ဝဲၢ်နီၤ တနံၤညါဒီး တၢ်အီၣ်တၢ်အီဒီး တၢ်တခါဒီး ထီညၣ်ပဖီအီၣ်ဒီး ပမၤတသိတကျါလီၤမးနီၤ, တမ့ၢ်ဝဲသူဝဲဃ့ဝဲယဲဘၣ်, ကဲတီဒါနဖီတၢ်သ့ကဲလီၤနီၤ, ခံခိၣ်ဒီးခွဲးသွံနီၤ ဒီပုၢ်ဝဲၢ်, မိၢ်ဂ့ၤလဲၤထံဒီး ပနီၣ်ကျဲဆံၣ်ဝံၤဝံၤလီၤ ဘျီဒီးအကဲ ဆီချီဆံၣ်နီၤ ဒီပုၢ်ဝဲၢ်, ဘျီဒီးအကဲ တၢ်ဒိးတၢ်လၣ်ကန့ၢ်သူကန့ၢ်သၣ်တကိးသၣ်နီၤ, ဘျီန့ၣ်ခါဒီးအကဲ အဝဲဒၣ်ခံခိၣ်ထံ ခံခိၣ်ဒီးခွဲးသွံယဲလီၤ လဲၤလဲၤဟီဒီးအကဲ အဝဲဒၣ်ညၣ်ဒီးတိၢ်နီၤ, ဆိကမိၣ်ဒီးတနံၤညါဒီး တၢ်အီၣ်တၢ်အီပှဲၤပှဲၤဒီး ကဝံၤဝံၤလီၤ တၢ်မ့ၢ်သးဆံးတစဲးလၢမ့ၤလိဖျါစးမး ဒီပုၢ်ဝဲၢ်နီၤ, အဝဲဒၣ်နီၢ်ကီၢ်ကၢ်လီၤနီၤ, တၢ်မ့ၤလိယကွၢ်ဒီး ကၠီကျိဒီးယၤခံဂၤဒီးဘၣ်ဒီး ကလၢလိာ်ဒီးတၢ်, ကၠီကျိ ယဆိကမိၣ်ကဒီး နၤတခွးယၤတခွးလီၤယၤ, နၤတခွးယၤတခွးဒီးဝဲကျးဂီၢ်ပျါ, အဝဲတၢ်လီၢ်ခံလိၣ်ဒီး နဒ့ဘၣ်ပိာ်လိာ်ဒီး ပိာ်လိာ်ဒီးဟီ, ယဆိကမိၣ်ပာ်လံ, ဝဲဒုးသူၣ်ဆံးသးဆံးကယၢ်လီၤ ဒီပုၢ်ဝဲၢ်, ကၠီကျိဒီးယၤဒုးတၢ် လီၤတံၢ်ကျး, ကဲ ဒီပုၢ်ဝဲၢ်နီၤ, အီၣ်ဘၣ်တကိးနီၤ, ကဲ ဒီပုၢ်ဝဲၢ် အီၣ်ဘၣ်တကိးနီၤဝဲ, တၢ်အီၣ်တၢ်အီဝံၤဝံၤလီၤ တနံၤညါ ဟဲအီၣ်ဒၣ်တဖိဒိၣ်ခွါဒီး မၤအုၣ်ဘၣ်တၢ်အီၣ်ဝံၤမး ပမၤအုၣ်အီၤဟီနီၤ, မၤအုၣ်အီၤ, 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 တၢ်အီၣ်တၢ်အီဝံၤဝံၤလီၤ ဒီပုၢ်ဝဲၢ်နီၤ အီၣ်ဘၣ်တကိးနီၤ, ပတတဲလၢၤဘၣ် ပအီၣ်ဘၣ်တကိးဟီနီၤ, ပှၤဝဲ ယၤဒုးအီၣ်ဘၣ်ဒီးတၢ်တခွးဒ်သးခုယဲလီၤ, သးလီၤကတ့န့ၢ်ဘၣ်ဆိကမိၣ်, မ့ၢ်ဘၣ်, လၢယဲယတတဲလၢၤဘၣ် ပှၤဖိနီၤ ပှၤဝံၤလီၤတံၢ်, ဝံၤလီၤတံၢ်ကျးတနံၤညါ ဒီပုၢ်ဝဲၢ်, ယနဲလၢယလ့န့ၢ်ယလီၤ ပှၤခံကျီမး အီၣ် အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ ဝံၤမးဝဲ, ဖးန့ၢ်လီၤဝဲဒုး, ဝံၤဝံၤလီၤ, ဆီညၣ်ခါ, ဝံၤဘၣ်သ့ၣ်ဘၣ်တထံၣ်ဘၣ်ဘျၢနီၣ်ဂၤဘၣ် ကဘျၢဆိဒ်နီၤ ဒီပုၢ်ဝဲၢ်နီၤ, ပသူၣ်က့ၤပသးပှၢ်ကလီၤ, စုထီၣ်လီၤဒၣ်, စုတုၤဒီး ဘျၢန့ၢ်ဘၣ်ယဲဒီး ကဘျၢဘျၢတုၤလီၤ ขอบคุณครับ တၢ်ဘျုး, မ့ၢ်စးဘၣ်တံၤတဲ, အဝဲဒၣ်မ့ၢ် လၢတုၤလီၤဘၣ်ယၤ, အကဲတံၤတဲအၢကဒါ နီၣ်မ့ၢ်တဘျဲဘၣ်န့ၣ် ခဲကိးန့ၣ် တံၤကတဲဘၣ်ဝဲဒၣ်, အကဲ ကဘံၣ်ဝဲန့ၣ်ဘၣ်ကျၢၤလီၤ, အဝဲတဲကၠိဝဲဒၣ်မး, နီၣ်မ့ၢ်ဘျဲအီၤလီၤ ကျၢၤလီၤခိၣ်န့ၣ်ပီၤ, ကဲ ဒီပုၢ်ဝဲၢ်အီၣ်ဘၣ်တကိးနီၤ ဝံၤမးဝဲဒုး, တၢ်အီၣ်ဝံၤတံၢ် ဖးန့ၢ်လီၤ, ဝဲပတိၢ်လိာ်သးလၢ မူခိၣ်တၢ်လီၤလၢၤဘၣ်ဖဲညါ, တိၢ်လိာ်သးလၢပုၢ်လၢဝဲၢ်တခီတဘျီမးနီၤ, နံၤညါဒုး ပအီၣ်တကိးမး, ဒီးဖိဒိၣ်ခွါ စံးကၢၢ်မးနီၤ, လၢကၠီကျိကညီ, ဝဲဒီးတံၤဒါ, ဖိဒိၣ်ခွါယဲလီၤ, အီၣ်တကိးဟီဒီပုၢ်ဝဲၢ်ဝံၤမး, ဝံၤတံၢ် တၢ်ညါဒိလၢကွဲဒီး ကဲတမှဲ, ယဲဒၣ်ယသုးသးဘူးမးဒီး တၢ်အီၣ်တၢ်အီဒီပုၢ်ဝဲၢ်နီၤ, ဘၣ်ကဲထီၣ်ဝဲ, ဘၣ်ဆံၣ်လီၤယဲလီၤ, ဘၣ်ဆံၣ်နီၤ ဘၣ်ဆံၣ်နီၤ, လၢကီၢ်ဖုတၢ်မၤလုၢ်မၤလုၢ်ဒီး ဆံၣ်နီၤကါန့ၣ်လီၤ, ဝံၤမး ဝံၤလီၤတံၢ်, ဝဲဒုးတဝံၤအဒုးတဲ ဝဲဒုး ဝဲဒုး ဘၣ်ဝံၤသၢ, ဝံၤဘၣ်တၢ်ညၣ်ကီၢ်ထီၣ်ဖးယဲလံ, ဝံၤမး ဘၣ်မ့ၢ်ဆၣ်ကျီၢ်အီၣ်မ့ၤလီၤယၤ, တံၤကိၢ်ဒီးနီၤ တဘျီနီၤ, တၢ်ကီတၢ်ခဲကဘၣ်မ့ၢ်အီၣ်မ့ၤလီၤ, ဆၣ်ကျီၢ်ကအီၣ်မ့ၤ အီၣ်မ့ၤမး တုၤလၢအီၣ်မ့ၤလၢသ့က့ၤဒီး ပမၤဒိးထံၣ်ဒီး, အီၣ်မ့ၤ ထံၣ်လီၤ, အဝဲနမၤယဲနဒ့ပိလိလီၤ, ယဆၣ်ကျီၢ်အီၣ်မ့ၤဘၣ်, တၢ်န့ၣ်ဒီး မၤယဲလၢတၢ်ဆံၣ်ထံ, ပှၤတၢ်ဆံၣ်ထံဝံၤတံၢ်, ဝဲ, ဝံၤမး, ပှၤတဲဝဲဒၣ်ဂၤန့ၣ်ဒုး, ဒိၣ်တၢ်ပိာ်ခွါဖးဂ့ၤညါ တုၤလီၤဝံၤ, ဝံၤကိးမီလီၤဝဲဒီပုၢ်ဝဲၢ် တဲတၢ်မၤတချုးဘၣ်, မ့ၢ်လံ, အီၣ်မ့ၤလီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ်ဝံၤမး, ဝံၤမး, ထံၣ်နီၤ, ဝဲလီၤမ့ၢ်ဝၤဟီ, ပဒိၣ်မုၣ်တအီၣ်အဝဲဒီး, ဘၣ်ဒိတၢ်ဟီမုၢ်, နဒိထံၣ်ကထံၣ်လီၤကဲလၢာ်, ဘၣ်ယၤဒီး, ဘၣ်ဘၣ်, ဒိယၤဒီး, ဒိန့ၢ်နၤယၤ, ကၠီကဆီလီၤဖဲလဲၣ်, ကၠီ cameraman ဂၤဘၣ်ဒီး အဝဲမ့ၢ်ဘၣ်သးထံၣ်, ကဲသိးပ memory မ့ၢ်နီၤ ပတၢ်လဲၤခီဖျိလၢက့ၤကွၢ်လၢ YouTube တန့ၢ်သၣ်နီၤ တန့ၢ်သၣ်အံၤ, ဝံၣ်မးအံၤ ဘီၣ်ချီ ဘီၣ်ချီ, အဝဲ, တၢ်အီၣ်ညီတၢ်အီၣ်ဒုး, ဝံၣ်ဒီးတၢ်မီၢ်အံၤလီၤ, တဲမးတချုးဘၣ် အီၣ်တမံၤလီၤ, တမ့ၢ်တၢ်အီၣ်လၢပီၣ်လဲၣ်ပူၤ တၢ်လၢအီၣ်ညီတၢ်အီၣ်, တမ့ၢ်တဲတဲကဲဒၣ်ယကအီၣ်ဆိချ့ချ့လီၤ, ဆီညါမ့ၢ်လဲၤဘျီကတဲယ့ၢ်လီၤ, စးထီၣ်ဒီးပျၢ်လီၤတၢ် ဘျၢမနုၤလဲၣ် အဘျၢနၤန့ၣ်, ကဘျၢလီၤ, ဆိသးနဖိသၣ်ခွါယၤနမဲာ်စးသ့ၣ်ဧါ, မ့ၢ်မဲာ်စးဘၣ်, တဲ, တၢ်ပှၤဟါကဘၣ်, ဘၣ်ကိးက့ၤဘၣ်လၢတံၢ်လဲၣ် အီၣ်မ့ၢ်ကးဒီးဂံၢ်အိၣ်လီၤ, ဝံၣ်သိ, အီၣ်ဝံၣ်လီၤ, ကၠီကျိယီၤဘၣ်က့ၤမၤတၢ်ဒံးတဖျၢၣ်ဒံး, အပၢ်တနံၤတၢ်န့ၣ် ဝံၣ်တဘှါလၢအံၤတန့ၢ်ဘၣ်, မဲာ်ဆါ, ဝါ, ဒီပုၢ်ဒီဝဲၢ်လၢကီၢ်ချၢဘၣ်သ့ၣ်ထံၣ်န့ၢ်သၣ်အံၤ, အ့ၣ်ယဲအံၤဘၣ်သ့ၣ်လီၤခီယၤ, ယတဲနၤသ့ၣ်သၣ်န့ၣ် အပှ့ၤမးတန့ၢ်သၣ်ဒီးအ့ၣ်အီၤန့ၣ်, လၢတန့ၢ်သၣ်န့ၣ် အကပၢၤန့ၣ်အ့ၣ်အီၤတန့ၢ်ဘၣ်လီၤန့ၣ် ပှၤအံၤလီၤပညီ, ဘၣ်မၤကလၢခီမိၢ်ဖျၢၣ်ဒီး, ခီဘၣ်ဂီၢ်လၢက့ၤတဒၣ် ဝဲအီၣ်မ့ၤဒီး, သုးခိၣ်သိးဝံၣ်မးဒီပုၢ်ဝဲၢ်, တန့ၢ်သၣ်, ဆီညါ, ဘီ, ဝံၣ်ကိးမ့ၢ်လီၤ, ဝါ, ယဲဒၣ်နီၢ်ဖိသၣ်ကဲဘၣ်မၤဆီက့ဒံး, ယမ့ၢ်သ့ၣ်ညါတၢ်အီၣ်ဝံၣ်ယၤပျဲဘၣ်, မၤ YouTube ဘၣ်ကျါခံလၢသး, အီၣ်တၢ်အီၣ်ဝံၣ်လဲၤလဲၤ, အဒိန့ၣ်ပှၤခံမးမုၢ်တံၢ်, မၤဒိၣ်ဒိၣ်ဒံး, ဘၣ်သးပျဲ, ပညီဒိၣ်တၢ်, မ့ၢ်လၢမုၢ်ဂ့ၤလဲၤအိၣ်ထံ, မ့ၢ်တပျီၤလီၤ, လဲၤကွၢ်ယၤ, အဝဲမုၢ်ဂ့ၤလဲၤအိၣ်ထံကိးညါဒံး, ဝဲလိၤယုၢ်လၢမုၢ်ဝါဟီ အီၣ်ဘၣ်သၢနၣ်ရံၣ်မး, မ့ၢ်သ့ၣ်ညါ, အီၣ်တၢ်ဝံၣ်ယဲ, နလီၤဘဲဒိၣ်န့ၣ် နအီၣ်တၢ်ဝံၣ်ကဲလီၤနီၤ. တဲတၢ်တချုးဒီးအီၣ်တမံၤလီၤ, တဲတၢ်ချုးလၢၤဘၣ်, လၢနီၤ မ့ၢ်လၢနီၤ, အိၣ်တကပၤဒံးလၢဟံၣ်ပူၤဒံး, မ့ၢ်အီၣ်ဃီဃီကွၢ်လီၤ, တၢ်လီၤဆံးဒုဒုဒီး, ပှၤထံခါ, တၢ်ခိၣ်ထံဝံၣ်တပှၢ်, ကၠီကျိတုၤလီၤဖးဘုညါ, အပုၢ်လၢမၤအဲၣ်အီၤဒိၣ်, တကျါယၤနီၤ, တကျါ, တဲနၤ, အဝဲဆိသးကမၤမၤလၢစီၤမုၢ်ဒီး, တုၤလီၤဝံၣ်တလၢအဃိန့ၣ် န့ၢ်ကဒါလၢဖိမုၣ်အီၤ, မၤကဲဖိမုၣ်အီၤ, မၤန့ၢ်ကဲဖိမုၣ်ဝဲ, ဖိမုၣ်သ့ၣ်ဒိၣ်တၢ်ဂ့ၤမး, ယမၤဖိတကုာ်တကုာ်လီၤ, ဘျီလံဝဲဒၣ်, စီၤ, ဒိၣ်လိ ဖိတကုာ်တကုာ် နၢ်သ့ၣ်နၢ်ဖိတသ့ၣ်, ဝဲအိၣ်ပတဲ, မံၤကီၢ်ကးဒၣ်ယဲလီၤ ဖိဖိဖိမုၣ်ဖါတံၢ်နီၤ, ထီၣ်လိာ်သးတဂ့ၤ, ဝံၣ်မး ဟဲတဝီဂၤဖျၢၣ်ဖျၢၣ်လီၤနီၤ, ဝံၤယၤ, တဝီဂၤဖျၢၣ်ဖျၢၣ်ဝဲ, အကဲပှ့ၤဒံးဂၤ အိၣ်တဝီဖဲလဲၣ်လၢညါ, မိၢ်ပၢ်တဝီနီၤ, လၢအဝဲ လၢခီတီညါ, လၢခး, ခီတီ, ခီတီ, ခီတီလဲၤဘူၣ်ဘၣ်, ယမ့ၢ်လဲၤခီကံဘၣ်တီယၤမၤပ့ၢ်ဘၣ်, ခီဝံၤလီၤတီ ကၠီကျိန့ၣ် သုကဟီမးဝါမ့ၢ်ကျါလဲၣ်, ယီၤပိလဲၤဘူၣ်ဘၣ် ယီၤပိမ့ၢ်လဲၤယီၤ ယီၤပိ, ကျဲမိၢ်ခံ, ကျဲမိၢ်ကျိ ကျဲမိၢ်ခံ, ဘိဘိလဲၣ်, မ့ၢ်ကခံ ခံဖိခံ, မ့ၢ်ကခံ ခံဖိခံ, လၢဒိၣ်န့ၣ် အိၣ်တဝီဖဲလဲၣ်ဒိၣ်, လၢယၤခါ, ကစၢ်တဝီ, တဘျုးခိၣ်တဝီတၢ်, နမၤတံၢ်ဒၣ်, တဘျုးခိၣ်ဘၣ်ဃ့ခွံ, တဘျုးခိၣ်ဘၣ်ဃ့ခွံ, ပတီၢ်, တဝံခိၣ်ဖးဃဲကွံ တိၤစဲးကွံ, အဝဲတၢ်နံၤညါဘၣ်ဆိၣ်ဂ့ၤဘၣ်ဆိၣ်ဝါ ပတိၤဖိလိာ်သးနီၤ, တိၤဖိလိာ်သးမ့ၢ်တဘီ ဖျၢၣ်ဖျၢၣ်လီၤဒီးဘၢနီၤ, မ့မ့ၢ်ပှၤဒီး ပှၤညီဖဲလီၤမး, ပှၤဃးနၤတၢ်သးကါအံၤလဲၣ်, ဘလီၤဘိမံၤနၤကဲဘီ, အဝံၤနၤ, ခီဒုးယဃးနၤဒီး ဖိဒိၣ်ခွါသ့ၣ်ဃးနၤကဲအိၣ်တဘီဖျၢၣ်ဃီလီၤ, လၢညါခါဖိသၣ်ခွါခါဒိၣ်တၢ်ဂ့ၤနမးဒ် မ့ၢ် တဲတဲဝဲန့ၣ်, ဘၣ်လံယဲဒၣ်, ဝဲန့ၣ်, အနၢ်လီၤဘၣ်, ယ ကကးဝဲ, လၢမဲာ်သးဘၣ်သၢသိ, မဲာ်သးဒီးကဲလဲၣ်, တၢ်ဝံၣ်ဝဲန့ၣ်မဲာ်သးဒုးဆိဝဲ, နအီၣ်မ့ၢ်တဲလီၤ နဆိကမိၣ်လၢ, ဘၣ်ကတဲဒီးလၢ, အနၢ်တၢ်, ယဆိကမိၣ်ဒၣ်ဘၣ်ကတဲဒီးကဲကိးဖၢဒိၣ်လံ ကဲကိးအီၣ်မ့ၢ်အါဒံးမ့ၢ်လၢၤဝဲလဲၣ်, မတၤဝဲတဲသးပှၢ်လၢအကါတဂၤယဲ နဘၣ်ဆိကမိၣ်တၢ်မတီ, တဲလၢကတၢၢ်ထူစါဒံးတၢ် ကဲဒီပုၢ်ဝဲၢ်အီၣ်ဘၣ်တကိးနီၤ ဝံၣ်မး တနံၤညါ, သ့ၣ်ညါလီၤယၤနပုၢ်ဒီး, အဝဲနပုၢ်တၢ်အိၣ်သးဒ်သ့ၣ်ညါလီၤယၤ, သ့ၣ်ညါလီၤယၤ, ပှၤဂုၤအီၣ်ဒၣ်ဒီး အီၣ်တပှၢ်တၢၢ်တဲမးတချုး, အဝဲမ့ၢ်လီၤသးပှၤလီၤကတ့လီၤ, ဝံၣ်လီၤတ့ကျါလီၤဒီပုၢ်ဝဲၢ်ဧၢ, ကၠီကျိၣ်မဲာ်သး, ကၠီကျိၣ်ကံၣ်ကၠီတကဘံၣ်န့ၣ်ဒီး, မဲာ်သးဝဲလဲၣ်, နီၢ်မ့ၢ်တလီၤခီလီၤ ဝဲပခံလီၤခီလံ, မဲာ်သးလၢခံလီၤခီန့ၣ် တလီၤခီဘၣ်ဒီး, ဝဲတၢ်အါဒီး ယတမၤဟဲလၢမ့ၢ်ဘူးလဲၣ်, ဝံၣ်မး နီၢ်တံၢ်ဒၣ်နီၤ, ဝံၣ်ပှဲၤ, ဘၣ်ဒီးဟးဘၣ်ဒီးဃီ ဟးဒီးဆံထံ, ဟးဒီးဆံထံဝံၤမ့ၢ်ဧါ, အဆံထံ, ဝံၣ်တံၢ်, ဝံၣ်တပှၢ်တၢၢ်လီၤ, အဝံၣ်တၢ်ခါလဲၣ်ယဲ တၢ်ဃီန့ၣ်, ပကီဒၣ်အ့န့ၣ်ဒီး, ဘၣ်အီထံဒီး မ့ၢ်ဝဲဒုး မ့ၢ်ဒိးဖျုးဝဲဒုး, တဲဒၣ်ယဟီၣ်လၢာ်ဝဲ, ယတဲတၢ်ချုးဘၣ် ယအီၣ်တမံၤလီၤယဲ, တဲတၢ်ချုးဘၣ် ယအီၣ်တမံၤလီၤယဲ, ယဖီဘၣ်ကဲ ယအီၣ်တမံၤ ဝံၣ်ထီဘိလီၤယဲ, ကၢၣ်ဝဲ, ဖီဂ့ၤဖိဒိၣ်ခွါအံၤတၢ်ဆၢဆၢဘၣ်ဒ်ကျၢၤဘၣ်, အီၣ်ဝံၣ်ထီဘိလီၤ. မ့ၢ်စးဖဲယကါကျဲကပၤန့ၣ် အီၣ်ဒီးကွၢ်သၢဘ့ၣ်လၢ, ပှၤဖီၣ်န့ၢ်တဂၤလၢဖဲလီၤဒံး, ဖဲဟံၣ်မဲာ်ညါဂၤ, ဖဲယနီၢ်ကါနီၤ ယထံၣ်နီၤ နီၢ်ကါကျဲဘ့ၣ်န့ၣ်ကပၤ, ယပုၢ်ဒ့ၣ်ဘီန့ၣ်, ဆီညါဒီးဝဲဝံၣ်မး, ဝံၣ်မး, အီၣ်ဘၣ်တကိးနီၤ, ကွၢ်ဘၢ, ယနီၢ်ကါဆ့ၣ်နီၤကဲ, ယဟံၣ်န့ၣ် ယအီၣ်မ့ၢ်တကဲလီၤ, ဘျီထံခွးန့ၣ်, ယဟံၣ်ပကထံၣ်ယအီၣ်မ့ၢ်လၢတအါဘၣ်, တ့ပှၤ, အီၣ်န့ၣ်ဒီး, ဝံၣ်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  ဖိဒိၣ်တဲဝံၣ်ဟီနဲတ့ဟီတဲယဘၣ်, ဘၣ်စၢၤ, ပကထံၣ်ဝဲဒုး ခိးကွၢ်သု ယကဃိးပၠးသုလဲၤကၠီ, မ့မ့ၢ်ထံမး မ့မ့ၢ်တၢ်ခါန့ၣ် အဝဲအ့န့ၣ်ဒီး ဖးန့ၣ်လၢဒုး, ယဲဘၣ်ဂီၢ်လံ, ယဲဘၣ်ဂီၢ်လံ, မၤန့ၢ်တံာ်ဒၣ်မ့ၢ်လဲၣ်န့ၣ်, ယဲဘၣ်ဂီၢ်လံ, မ့ၢ်ကပၢၤဝဲဒၣ်နီၤ ခွဲးလီၤမ့ၢ်ဒၣ်, ပှၤယဘၣ်ဂီၢ်လံအီၤ, အိၣ်ထဲမဲာ်သးလဲၤလဲၤ, မဲာ်သးမ့ၢ်ဘၣ်, အီၣ်ထံခွးယၤလဲၣ်, တၢ်အီၣ်မ့ၢ်သိးလီၤဒီးဝဲ, မ့ၢ်, မ့ၢ်, ကွၢ်လီၤ, ဝံၣ်မး, ကးကးဝဲ, ဘျဲၣ်န့ၣ်ထံခွးလီၤလီၤ, ဘၢဘၢနီၤ, တံၤတဲ, အဲကလံၤဖိဒိၣ်မုၣ်, ဖိဒိၣ်မုၣ်အီၤနီၤ, ပှၤအံၣ်ပှၤခိၣ်ကဆၢ တၢ်မ့ၢ်ဖိဒိၣ်မုၣ်လၢအအၢကဲးနီၤ, ထံအိၣ်နီၤ, ထံအိၣ်လံ, ဒွးဂ့ၤလီၤဂၤတံၢ်ဧါ, တၢ်အၢတမၤတံၢ်ဒံး, တံၢ်ဒိၣ်သီလၢညါခါဘၣ် ပှၤကလဲၤခီရံၤဧါ ခီရံၤဧါလီၤန့ၣ်, လီၤဂာ်တၢ်လီၤန့ၣ်လီၤ, ခီကံၢ်ဝဲ, ခီကံၢ်, ခီကံၢ်ကျါန့ၣ်, မၤလၢခီကံၢ်လီၤဒုးကမၣ်လံ, တမ့ၢ်ခီရံၤဘၣ် ဒိၣ်ညါဒုး, လၢကီၢ်ခီရံၤဘၣ် ကိးလၢခီကံၢ်လီၤ, အပူၤစံဒီးဒုး, ဘၣ်ဂီၢ်လံ ဘၣ်ဂီၢ်လံ, ယဘၣ်ဂီၢ်ဒံးဘၣ်. ကၠီဒါအိၣ်ယတၢ်လီၢ်ခံတဂၤဟီမး. ပှၤယသ့ၣ်ညါဘၣ် ဒီပုၢ်ဝဲၢ်, ယဟဲအီၣ်ဒၣ်လံဖိဒိၣ်အိၣ်မး အဝဲ အကိးသးဒီးယၤ အနၢ်ယၤဟီ ယၤတဘၣ်ဘၣ်. ယၤနၢ်ယၤ ခံခွီယၤ ပကတ့ယီၤမ့ၢ်တလၢအါဘၣ်, ပကတ့ယီၤမ့ၢ်တလၢအါဘၣ်. ကဝဲ အတၢ်နၤလၢအီၣ်မ့ၤလၢ မ့ၢ်ဒ်မ့ၢ်အီၣ်မ့ၤလၢ ဝဲဒၣ်ညီနုၢ်ပာ်လၢညါလံမး ဒီပုၢ်ဝဲၢ်နီၤ, အီၣ်တကးဘၣ် မၤပ့ၢ်ဘၣ်. ယအီၣ်မ့ၤဟီ. နထံၣ်လၢၤဘၣ် နထံၣ်အီၤ ပှၤညီထံၣ်နီၤဒံးထံၣ် ညီက့ၤဒီးဒိၣ်နီၤ, ဝဲပကဲပှၤကညီက့ၤဒီး တၢ်မံညီၤဘၣ်, ဆိကမိၣ်ဝဲလၢတၢ်မံညီၤလီၤကမၣ်တီ တၢ်ဝံၣ်ဝဲဘၣ်ယဲဒီး သူစိဝဲလဲၣ်ဒီး ယတဲဒ်ဒီးယဲ ဘျီဒီး နမ့ၢ်စးဘၣ်, နမ့ၢ်စးဒီးထံၣ်ဒီး ယတၢ်ဝံၣ်ယဒုးအီၣ်ဝံၣ်ကီးထံးဒီး ပှၤကအီၣ်ဘၣ်လၢချ့ချ့ ဒ်သိးပှၤအီၣ်ဝဲ တၢ်အီၣ်ချ့တသ့, အီၣ်ဒီးဝံၣ်ကိးမီဒဲးဘျီ, အီၣ်ဒံးဝံၣ်ဒံး ပှၤကဂီၢ်ပာ်လီၤ မၤသးကလီၤန့ၣ် အီၣ်ဝံၣ်ဧါ, ဒ့မုၣ် ဝံၣ်ဧါန့ၣ်, အီၣ်ဝံၣ်ဧါ ဝဲဒၣ်ဝံၣ်ကိးထံး, ပှၤသီၣ်ဒၣ်ဖးန့ၣ်ဒီး, ဒ်ယီၤဖၢကးဒ်အံၤစ့, ပှၤယအီၣ်ခံခွးယါ, အီၣ်ဒ်ဒၣ်, ယယးခံခွး, အီၣ်ခံခွးကိးညါလၢတံၤမး, တၢ်လၢဘၣ်တံၤကံတမုာ်ဘၣ်, ယးမ့ၢ်လၢအီၤလီၤ, အီၣ်ဝံၣ်မ့ၤယါ, အီၣ်ဝံၣ်ဘျီ, တၢ်ယအီၣ်လၢပှဲၤဒီး, ယဟါလီၤ, OK. ယမုၢ်, အီၣ်မ့ၤဟီ, ယဆ့ၣ်နီၤ, ယဆ့ၣ်နီၤလံ, လီၤကီးလံ, ယမ့ၢ်ဆီညီကလၢာ်, လၢာ်လၢာ်, ကၣ်အ့လီၤ, ပှၤလီၤအီၣ်တလၢာ်ဘၣ်တံၤဒါအီၣ်တလၢာ်လီၤ, အိၣ်ပုၢ်ဝဲၢ်လၢလဲၣ်လီၤ, အီၣ်မ့ၤဒံးတံၤဒါ, ပက့ၤမ့ၢ်ကလဲၤနဟီၣ်ဒီး, လၢယမုၢ်ဂၤဒါန့ၣ်, ယမုၢ်ဂၤဒါဒီးအီၣ်မ့ၤဘၣ်, အီၣ်မ့ၤဟီ, အံၤပှၤကိး, ယၤအီၤ, မၤသးယဲလဲၣ်, ကၠီကျိတ့ၢ်လံ, အီစ့တ့ၢ်လံ, ကၠီဒါလီၤ. ဘၣ်ကွၢ်စဲးဖိဒီး, အဒိတၢ်ဂ့ၤဒီးဖိသၣ်ကွၢ်စဲးအိၣ်ဝဲ, နဘျၢၣ်လၢယကီမး, တဲန့ၣ်, ယကီတအိၣ်လၢလၢပ့ၢ်လၢၤ, တဘံၣ်ဘ့ၣ်မုၢ်ကီၢ်ပှဲၤထီဒီးလီၤစးလံသ့ၣ်ညါဒီး, မ့ၢ်တၢ်ခါယဃိးလၢအံၤ, သၢခွဲး, သၢခွး, ဝါမဲာ်ဟးက့ၤမုၢ်သူၣ်ထီၣ်မၤဟးခီၣ်ဒီး, ဝဲနအိၣ်မး, တၢ်သ့ဒံးကီးဒီး, ဒ်ကျိာ်ခီဒီးတၢ်ဒုးဘျ့ တနံၤညါဝံၣ်လီၤတ့ၢ်ဒီးပှဲၤ, ဝံၣ်မး, လီၤထဲက့ၤမး, က့ၢ်လီၤဘျီဃီဒီးယၤက့ၢ်လဲၤက့ၢ်လီၤဃီဒီး, ကယၤတဂၤက့ၢ်လီၤ, တၢ်န့ၣ်ဘၣ်တဲတၢ်အါ, မ့ၢ်တချုးအီၤယိ, မ့ၢ်, မ့ၢ်တ့ၢ်ကျါလီၤ, ဟဲမ့ၢ် ဒီးဖိဒိၣ်ကၢ်လံၤကၢ်အနၢ်ဘၣ်ယဲ, ဘၣ်စံၣ်န့ၢ်က့ၤဘၣ်ညီတၢ်လီၢ်ခံ, ဘၣ်တဲဒ်သိးလၢလီၤဟးသၣ်ယဲ, အနၢ်တနီတမံၤတလီၢ်ဖဲ, ဝံၣ်မးဒီပုၢ်ဝဲၢ်တနံၤညါ, အီၣ်ဝံၤလံနီၤဒီပုၢ်ဝဲၢ်နီၤ, ကဲ, ဆိကမိၣ်ဒီးယမ့ၢ်အီၣ်လၢာ်ဒီးလၢာ်မးဒီပုၢ်ဝဲၢ်, ဖိဒိၣ်မုၣ်အီၣ်ဘၣ်လၢၤဝဲဝဲလဲၣ်, ပှၤစးဒီး, အိၣ်ဒံးတၢ်အီၣ်ဒိကစၢ်ဂၤဒီးကဘီဒီး, ပှၤကစၢ်မ့ၢ်အီၣ်ဘၣ်ဘၣ်ဘျီ နမၤဘၣ်ယၤ, တၢ်ဝံၣ်တဘၢဘၢ, ကဲဒီပုၢ်ဝဲၢ်နီၤ, အီၣ်ဝံၤလံနီၤ ပကမၤကတၢၢ်ကအံၤလီၤနီၤ, ပအီၣ်အဂၤယဲအံၤ, မ့ၢ်တတဲဒီး, ကမုၢ်ကျၢၢ်ဒီး ပဟ့ၣ် လီၤတံၢ်ကျးနီၤ, ဖးန့ၣ်နီၤ, ဘၣ်ဃိးခံဃိးသၢဃိးပှၤ, အနၢ်က့ၤလၢပုၢ်ဝဲၢ်အီၤဒီး, ပဘျီဖီလီၤအံၤတဲ, တၢ်ဂၤထံၣ်အထံၣ်ဝံၤလီၤ, ဒီးပုၢ်ဖိဝဲၢ်ဖိလၢအကွၢ်ပတၢ်မူဟ့ၣ်ဂံၢ်ဟ့ၣ်ဘါပှၤတဖၣ်န့ၣ်ဒီး တၢ်ဘျုးအိၣ်ဆူၣ်အိၣ်ချ့နီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး. အဝဲဒၣ်ဟီၣ်ခိၣ်ချၢဒီးပတၢ်မူဒီး ပလိၣ်ဘၣ်အရ့ဒိၣ်ကတၢၢ်ဒီး တၢ်အိၣ်ဆူၣ်အိၣ်ချ့လီၤနီၤ. အဝဲဒၣ်ပဆၢဂ့ၤဆၢဝါသုလၢဃၣ်ဃၢၤတဘၣ်ယဲၢ်ဘၣ်နီၤ. တၢ်အိၣ်ဆူၣ်အိၣ်ချ့ သုပှဲၤဒီးတၢ်ဂံၢ်တၢ်ဘါနီၤ, သုပှဲၤဒီးတၢ်လဲၤထီၣ်လဲၤထီနီၤ. ကွၢ်ဒီးပတၢ်မူလၢအသီသီဒီးနီၤ. တၢ်ဘျုးကိးဂၤဒဲးလီၤ. စံးဘျုးဘၣ်ဒီပုၢ်ဝဲၢ်ကိးဂၤဒဲးနီၤ, လၢဟဲကွၢ်ပတၢ်ဂီၤမူဟ့ၣ်ဂံၢ်ဟ့ၣ်ဘါပှၤနီၤ. တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့မ့ၢ်ဘၣ်န့ၣ် ဒီပုၢ်ဝဲၢ် ဆီန့ၢ်ပှၤတုၤမုၢ်ခိၣ်နီတစဲးနီၤ. ကိး like ကိး share တဘူတကိးကွၢ်မလီၤ subscribe န့ၢ်ပှၤနီတစဲး. ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်အိၣ်ဆူၣ်အိၣ်ချ့ကိးဂၤဒဲး. မ့မ့ၢ်ယတဲထီၣ်ဘၣ်, တၢ်ဘျုးလၢဟဲကွၢ် video မး ขอบคุณ တၢ်ဘျုးဖးဒိၣ်လၢဟဲကွၢ် video န့ၣ် ဆီန့ၣ်လီၤ ဒ် ကၠီကျိၣ်ညီနီၤ YouTube လၢကျိၣ်ကညီ လီၤလၢဖါတံၢ်ဒါလၢ ကၠီဒါအံၤအါ, တၢ်ဘျုးလီၤ ယတဲဒၣ်နီတမံၤဘၣ် ယတဲဒၣ်တဘၣ်.